နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် ယအိၣ်ဒီး Clone Solo အတၢ်ကစီၣ်တခါ, တၢ်ကစီၣ်လီၤကံကဲခဲခါအံၤလၢယိၤအတၢ်ကစီၣ်သန့အပူၤန့ၣ်, တၢ်ကစီၣ်တခါန့ၣ် ယဟံးန့ၢ်လၢ ข่าวสด ကွဲးလီၤဝဲဒၣ်ခိၣ်တီ တဲဝဲဒၣ် ไร้ปาฏิหาริย์ เพจอาสาพาไปหลง แจ้งข่าวเศร้า Clone Solo เสียชีวิตแล้ว တဲဝဲဒၣ်လၢ တၢ်လီၤလးတမၤအသးဘၣ် တဲဝဲဒၣ် page အိၣ်တခါအမံၤလၢ อาสาพาไปหลง အဝဲပာ်ဖျါထီၣ်ဝဲဒၣ်လၢ Clone Solo န့ၣ် သံလံ တဲဝဲဒၣ်. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 27 နွံ 2026 ဖဲမုၢ်နၤခီ 8 နၣ်ရံၣ် 4 မံးနံး ဖဲအပူၤကွံာ်တကၠိၢ်ဖိဒံးလီၤ. မၤတဘၣ်ဘၣ်. တၢ်ကစီၣ်န့ၣ်ဒီးကွဲးဝဲဒၣ် ဆူမဲာ်ညါ တဲဝဲဒၣ် Clone Solo န့ၣ် အမံၤနီၢ်ကီၢ်လၢ บวรทัศน์ เปงสุข အသးအိၣ်ဝဲဒၣ် 26 နံၣ် မ့ၢ်ဝဲဒၣ် YouTuber ဘၣ်ဃးဒီးတၢ်ဟးလိာ်ခိၣ်လိာ်ကွဲလၢကီၢ်တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်အပူၤ လီၤမၢ်ဝဲဒၣ်လၢ Georgia အကီၢ် စးထီၣ်ဝဲဒၣ်လၢလါ July 13 သီ ဒီးလီၤမၢ်န့ၣ်န့ၢ်ဝဲဒၣ် 16 သီ ဒီးတၢ်တနံၤညါအံၤ လၢတၢ်ဆဲးကျိးအီၤတန့ၢ်ဘၣ်န့ၣ်လီၤ. ဒီးဖဲတနံၤညါအံၤစ့ၢ်ကီးတဲဝဲဒၣ် ဖဲ 29 သီန့ၣ်ဒီး အဝဲဒၣ်ယိၤအမီၤသီလၢ Georgia လိၤလိၤဒုတအိၣ်ဘၣ်, ယိၤအမီၤသီလၢ ဆဲးကျိးဆဲးကျၢလိာ်သးန့ၢ်လၢအဘူးကတၢၢ်ဒီး Georgia န့ၣ် မ့ၢ်ဝဲဒၣ်တူရကံအကီၢ်, အဃိသတးဒီးန့ၣ် ယိၤအမီၤသီလၢအိၣ်လၢ Ankara တူရကံအကီၢ်န့ၣ်ဒီး အဝဲသနာ်က့ ဂုာ်ကျဲးစၢးလူၤစၢၤဝဲဒၣ် ဒီးဆဲးကျိးဝဲဒၣ်ဒီး Georgia အကီၢ်ထံဂုၤကီၢ်ဂၤ အဝဲၤကျိၤ ဒ်သိးဒီး ကလူၤစၢၤ ဘၣ်ဃးဒီး Clone Solo บวรทัศน์ တဂၤအံၤ အဂ့ၢ်အကျိၤတစဲးဖိန့ၣ်လီၤ. အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်သ့ၣ် အဝဲဒၣ်တဲဝဲဒၣ်တၢ်ကစီၣ်န့ၣ်ဒီး ပှၤလူၤဒုးပှၤလူၤစၢၤလဲၤလူၤက့လီၤ. ပှၤဘၣ်မူဘၣ်ဒါဒီဒူၣ်ဒီထၢညါ ယိၤလၢအအိၣ်ဖဲန့ၣ်ယဲ ပှၤလၢ အလဲၤဟးလိာ်ကွဲနီၢ်စဲးကၢအိၣ်တဒူၣ်ခဲခါအံၤန့ၣ် တဲဝဲဒၣ်သးဝဲသးအိၣ်လၢ Georgia အကီၢ်လီၤ. ယိၤလီၤ လဲၤနီၢ်စဲးကၢဒီဒူၣ်ပိာ်လိာ်သးခံ တဲဝဲဒၣ်ပကလူၤစၢၤပကမၤစၢၤ ဘၣ်ဆၣ်သနာ်က့ တၢ်ကစီၣ်ဟးထီၣ်ဝဲ ဖဲအပူၤကွံာ်တကၠိၢ်ဖိဒံးလီၤ. Page အမံၤလၢ อาสาพาไปหลง post လီၤဝဲဒၣ်ဖဲ 7 နၣ်ရံၣ် 54 မံးနံး မုၢ်နၤခီ ဖဲအပူၤကွံာ်တကၠိၢ်ဖိအံၤန့ၣ် post လီၤဝဲဒၣ် တဲဝဲဒၣ်လၢ แจ้งข่าวเศร้า ระบุว่า พบร่าง Clone แล้ว ขอแสดงความเสียใจกับครอบครัว Clone ด้วยนะครับ အဝဲတဲဝဲဒၣ် ကဒုးသ့ၣ်ညါပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် ကိးဒံကိးဂၤ မ့ၢ်တၢ်ကစီၣ်လၢအလီၤသးအုးလီၤ တဲဝဲဒၣ်. ခဲခါအံၤ ပထံၣ်န့ၢ်က့ၤ Clone အကၠိၣ်လံၤ တဲဝဲဒၣ်. ဝံၤဘျီန့ၣ်ဒီး ပပာ်ဖျါထီၣ်ဃုာ် တၢ်သးအုးဒီး Clone Solo အဒူၣ်ဖိထၢဖိ ကိးဂၤဒဲးန့ၣ်လီၤ. တဲဝဲဒၣ်ကန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ รายละเอียด ขอให้ทางครอบครัวเป็นคนแจ้งนะครับ တမံၤဂ့ၤတလါဂ့ၤ တဲဝဲဒၣ် တၢ်လၢအလီၤတံၢ်လီၤဆဲးန့ၣ်ဒီး သးကမၢကဒါက့ၤ လၢ Clone Solo အဒူၣ်ဖိထၢဖိ မ့ၢ်ပှၤလၢအဒုးသ့ၣ်ညါက့ၤ ပှၤကီၢ်ကၠီၣ်တဲၣ်ထံဖိကီၢ်ဖိသ့ၣ်တဖၣ် တဘျီကဒီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ် ဒီပုၢ်ဒီဝဲၢ်သ့ၣ် တၢ်လီၤမၢ်အသီအါကဲဘျီန့ၣ်ဒုး ယကနၣ်ဃီၤတၢ်န့ၣ် တၢ်တလိၤညါဘၣ်လၢ ပသ့ၣ်ညါထီၣ်တၢ်ကစီၣ်လံ. အဃိသတးဒီးန့ၣ်ဒီး အဝဲ อาสาพาไปหลง post လီၤဝဲဒၣ်ကန့ၣ်ဝံၤဘျီန့ၣ်ဒီး ပှၤလဲၤပာ်ဖျါထီၣ်တၢ်ထံၣ်ဒီဒူၣ်ဒီထၢညါ တမံၤဂ့ၤတလါဂ့ၤဒီး ကဘၣ်အိၣ်ခိးကွၢ်က့ၤလၢအကၠီ အဝဲ ကဟူးဂဲၤဝဲဒၣ်ကလဲၣ် လၢအ Facebook ပူၤန့ၣ်လီၤ. မ့မ့ၢ်တၢ်ကစီၣ်တခါန့ၣ်ဒီး ကဒုးသ့ၣ်ညါဆိပာ်စၢၤ တံၤဖိသကိးဖိသ့ၣ်တဖၣ် ထဲထဲအံၤလီၤ. တၢ်ဘျုး.